ကဲ အိၣ်ဆူၣ်အိၣ်ချ့ကိးဂၤဒဲးနီၤ, ထံၣ်လိာ်သးအသီတဘျီတနံၤညါအံၤလၢယအိၣ်န့ၣ် November 14 သီ 2025 တၢ်ကစီၣ်ခံဘိတဘိနီၤ. ကတဲတၢ်ကစီၣ်တဘိအံၤ ကဘၣ်ဃးဝဲဒၣ်လၢ sorry ကဘၣ်ဃးဝဲဒၣ်လၢအမဲရကၤနီၤ, ပှၤလၢ Caribbean အ ပြဿနာ tension ဒီးအမဲရကၤသိၣ်မှံၤတၢ်ပာ်သူၣ်ပာ်သး လၢကီၢ်အမဲရကၤဖီခိၣ်ဒ်လဲၣ်နီၤ. ကဲ ပမ့ၢ်က့ၤကွၢ်ဒၣ်ခဲအံၤန့ၣ် သမူသကိးသ့ၣ် အဝဲပမ့ၢ်တဲလၢပှၤလၢ Caribbean ခဲကနံၣ်န့ၣ် တၢ်ကဲထီၣ်န့ၣ်သ့ၣ်ညါလီၤ. Venezuela ဒီးအမဲရကၤတၢ်ဂ့ၤ, ဒီးဖဲမဟါကအုပတဲန့ၢ်လိာ်သး, ဒီးဘျီဖဲအပူၤကွံာ်တသီခံသီ အဝဲ November 12, 13 သီန့ၣ် ကဲဘၣ်ဝဲဒၣ်လၢ G7 တၢ်အိၣ်ဖှိၣ်လၢကီၢ် Canada ဖဲအံၤမ့ၢ်နီၤ. တၢ်လီၢ်လၢ Niagara region ဖဲဖဲန့ၣ်, သနာ်က့ G7 တၢ်အိၣ်ဖှိၣ်တဘျီညါအံၤ တမ့ၢ်ဝဲဒၣ် တၢ်အိၣ်ဖှိၣ်လၢပှၤဟဲထဲကီၢ်ခိၣ်ကီၢ်နၢ်ဘၣ်. ပှၤဟဲန့ၣ် အကဲဝဲဒၣ်ဒ်သိးလၢ ကီၢ်ခိၣ်လၢအဖီလာ်တရၢမ့ၢ်နီၤ. ကီၢ်ခိၣ်လၢအဖီလာ်တရၢစံးတၢ်န့ၣ် ဒ်သိးလၢ foreign minister ပတီၢ်ကျါန့ၣ်မ့ၢ်နီၤ, တိကီၢ်လၢတၢ်ဟဲအိၣ်ဖှိၣ်ဖဲန့ၣ်န့ၣ်, အဃိသတးန့ၣ်ဒီးတဲတၢ်မနုၤလဲၣ်, G7 တၢ်အိၣ်ဖှိၣ်ဒီး အဝဲတဲတၢ်ဒုးဒီဒူၣ်ထၢသနာ်က့ ခဲယကတဲဝဲဒၣ်ဘၣ်ဃးလၢ သိၣ်မှံၤနီၤ လၢဟဲဝဲဒၣ်လၢကီၢ် Brazil ကီၢ်အဲကလံး သ့ၣ်တဖၣ်အတဲဝဲဒၣ် ခီပညီ အဝဲဃ့ဝဲဒၣ် တၢ်အုၣ်ကီၤသးစံးတၢ်န့ၣ် ဃ့ဝဲဒၣ် evidence လၢဘၣ်ဃးလၢကီၢ်အမဲရကၤလဲၤခးဝဲဒၣ် ကဘီ လၢပှၤလၢ Caribbean အတၢ်ဂ့ၢ်န့ၣ်မ့ၢ်နီၤ. ယံာ်ထီၣ်ယံာ်ထီၣ်န့ၣ် ဒ်သိးပတဲန့ၣ် သိၣ်မှံၤသ့ၣ်တဖၣ်န့ၣ် တူၢ်ဘၣ်ဝဲဒၣ် တၢ်သံကွၢ်အိၣ်ထီၣ်ဝဲဒၣ်လၢ why နီၤ, မ့ၢ် Donald Trump နီၤ မ့ၢ်အမဲရကၤတဂၤ အလီၤကီကၢ်မတၤဒုလံ ဆှၢလီၤဒီးကဘီထံဒီးကဘီသုးဒီးကဘီယူၤဒီးကဘီထံလာ်ဒီဒူၣ်ဒီထၢ လၢပှၤလၢ Caribbean န့ၣ်မ့ၢ်နီၤ, neighbor ထံကီၢ်သ့ၣ်တဖၣ်န့ၣ် မ့ၢ်အတၢ်ပညိၣ်မ့ၢ်တၢ်မနုၤလဲၣ်, အတၢ်လီၤကီကၢ်မတၤလဲၣ်, မတၤဂၤမးတန့ၢ်အစၢဘၣ်. ဘၣ်မနုၤဃိလဲၣ် တၢ်အမဲရကၤမးတတဲဝဲရှဲရှဲနီတဘျီန့ၣ်မ့ၢ်နီၤ. သနာ်က့ဒီးထီဘိထီဘိဒ်သိးပတဲန့ၣ် ပနၢ်ဟူလၢ အဝဲသ့ၣ်အဒုးတဲဝဲဒၣ်လၢ တၢ်မူၤတၢ်ဘှီးတၢ်ဂ့ၢ်လီၤနီၤ, အဝဲဒၣ် drug trafficker တၢ်ဂ့ၢ်န့ၣ်လီၤ. ဒီးမ့ၢ် drug trafficker တၢ်ဂ့ၢ်န့ၣ် ပသ့ၣ်ညါလံနီၤ, ပှၤအါဂၤသ့ၣ်ညါလံ. မ့မ့ၢ်ဒ်န့ၣ်ဒီး အဝဲသ့ၣ်တဲစ့ၢ်ကီးဝဲဒၣ်လၢ မ့မ့ၢ်ဒ်န့ၣ်ဒီး proof န့ၢ်ပှၤစ့ၢ်ကီးမ့ၢ်နီၤ, proof န့ၢ်ပှၤစ့ၢ်ကီးန့ၣ် ကဲချံတဘ့ၣ်န့ၣ် တီဝဲဒၣ်တၢ်မူၤတၢ်ဘှီးလီၤ, မ့ၢ်ဝဲဒၣ်ပှၤမၤကၤတၢ်မူၤတၢ်ဘှီးအ member လီၤ, ပှၤမၤကၤတၢ်မူၤတၢ်ဘှီးအဖိလီၤ. ကဲ မ့မ့ၢ်ဒ်န့ၣ်ဟီဒီး န proof န့ၢ်ပှၤစ့ၢ်သု မ့ၢ်နလဲၤဖီၣ်မူဒံးအီၤ, ပှၤနနဲၣ်ပၠးပှၤဒီးထီးထါ မ့ၢ်အတီၢ်ကီၢ်က့ၢ်ခိၣ်ခံပှဲၤ ပှဲၤ gram တီၢ်ကီၢ်က့ၢ်ခိၣ်ခံပှဲၤကံလိ မ့ၢ်ကဘီတဘ့ၣ်ဟဲကျဲဖဲလဲၣ်ကလဲၤဖဲလဲၣ်. ဘၣ်မနုၤဃိလဲၣ် ထီဘိထီဘိန့ၣ် ပနၢ်ဟူလၢအမဲရကၤတဲဝဲဒၣ်လၢထံဖိကီၢ်ဖိသံဝဲဒၣ်ဒီဒူၣ်ဒီထၢ ခီဖျိသးလၢတၢ်မူၤတၢ်ဘှီးဟဲဝဲဒၣ်လၢ Venezuela န့ၣ်လီၤ. အဝဲတခါဒုးပာ်န့ၣ်လီၤတံၢ်လံနီၤ, လၢအတပာ်လၢအဝဲသ့ၣ်တတဲဘၣ်ပှၤရှဲရှဲလဲလဲဘၣ်လၢတၢ်ကစီၣ်သ့ၣ်တဖၣ်တဲဝဲဒၣ်လၢ အသိၣ်မှံၤသ့ၣ်တဖၣ်န့ၣ် ဘၣ်သးသ့ၣ်ညါဝဲဒၣ်န့ၣ် မ့ၢ်တဲလၢ human မ့ၢ်တဲဝဲဒၣ်လၢ drug traffic တၢ်ဂ့ၢ်ဟီဒုန့ၣ်နီၤ, တၢ်မူၤတၢ်ဘှီးန့ၣ် proof န့ၢ်ပှၤစ့ၢ်သု. ဘၣ်မနုၤဃိလဲၣ် မူရကိးသ့ၣ်န့ၣ် မ့ၢ်က့ၤကွၢ်တၢ်ဒိတၢ်တဲာ်အဘူးကတၢၢ်လၢကီၢ်ကၠီၣ်တဲၣ်န့ၣ်, ကၠီၣ်တဲၣ်န့ၣ်နီၤ ပှၤလၢအမ့ၢ်ကွၢ်ဝဲဒၣ်ကၠီၣ်တဲၣ်တၢ်ကစီၣ် ဘၣ်ဃးလၢတၢ်လူၤဖီၣ်ဝဲဒၣ်တၢ်မူၤတၢ်ဘှီးအတၢ်ဂ့ၢ်န့ၣ် ကၠီၣ်တဲၣ်နာ်က့န့ၣ် ကိးမုၢ်နံၤဒဲးလီၤ. ဖီၣ်ချုးဝဲဒၣ်တၢ်မူၤတၢ်ဘှီး ဟဲဝဲနုာ်ဟဲဟးထီၣ်, ဒီးပှၤမၤတၢ်သ့ၣ်တဖၣ်နာ်က့န့ၣ် အိၣ်တရံးအိၣ်တဝီၤအီၣ်ဝီၤဖဲဖဲန့ၣ်လီၤ. ပတဲဝဲဒၣ်ပှၤဖီၣ်န့ၢ်နာ်က့န့ၣ်န့ၣ် ပှၤမၤသကိးတၢ်ဒီးအိၣ်လၢ ကီၢ်ကၠီၣ်တဲၣ်ပူၤဒီးအိၣ်စ့ၢ်ကီးလီၤ. သနာ်က့န့ၣ် လၢအတမၤဝဲဘၣ်တရၢဟီဒ်န့ၣ် ကဲမ့ၢ်ဖျီၣ် ဒ်သိးလၢယိၤကီၢ်န့ၣ်မ့ၢ်နီၤ အဝဲသ့ၣ်မ့ၢ်ဖီၣ်န့ၢ်ဝဲဒၣ်တၢ်မူၤတၢ်ဘှီးတဘျီဘျီန့ၣ် ရဲၣ်လီၤဝဲဒ်န့ၣ် မ့ၢ်စ့ပှဲၤကဒိၣ် မ့ၢ်အဝဲဒၣ်ယါမါပှဲၤထၢၣ် ယါဘၣ်ပှဲၤထၢၣ် ပှၤမတဂၤမတဂၤနီၤ ဒိလီၤပၠးဒီးအဂီၤ ဘၣ်ဒုဒီး ရှဲရှဲပျီပျီလီၤ. အဝဲန့ၣ်န့ၣ် မ့ၢ်ယဖီၣ်န့ၢ်ဝဲဒၣ် အဝဲဒၣ်မုၢ်နံၤမုၢ်သီအဝဲန့ၣ် ပှၤဝဲန့ၣ် ဆံးအါဆံးအါ ဒီးခဲခဲအံၤဒုဒီး သိၣ်မှံၤနာ်က့ဘၣ်သးထံၣ်ယံၤမ့ၢ်နီၤ နတဲယဲန့ၣ် မ့ၢ် ဒီးဒုးနဲၣ်ကွၢ်ပှၤက့ ဒုးနဲၣ်ကွၢ်ပှၤ proof က့ ပဘၣ်သးထံၣ်က့ မ့ၢ်ဧါ. မ့မ့ၢ်သပှၢ်တၢၢ်ဒ်န့ၣ်ဟီဒီး အမ့ၢ်တၢ်နီၢ်ကီၢ်ဟီဒုဒီး ပမၤစၢၤနၤသ့ ဘၣ်မနုၤဃိလဲၣ် ဒ်သိးပတဲ intelligence လၢ UK, UK တၢ်ဟ့ၣ်နီၤဟ့ၣ်ခီဝဲဒၣ်တၢ်ကစီၣ်ဒီးကီၢ်အမဲရကၤန့ၣ် အ push ဃာ်ပာ်စၢၤဝဲဒၣ်မ့ၢ်နီၤ အပတုာ်ဃာ်ပာ်စၢၤဝဲဒၣ်ခဲခဲအံၤ လၢအတၢ်န့ၣ်တလီၤတံၢ်တၢ်လီၤဆဲးဘၣ် မ့ၢ်ဒၣ်မ့ၢ်ကတမံၤဧါ မ့ၢ်အတၢ်လီၢ်ကီန့ၣ် မ့ၢ်တၢ်မနုၤလဲၣ်နီၤ မ့ၢ်လီၤတံၢ်လီၤဆဲးနီၤဒီး အဝဲသ့ၣ်ကစဲးမၤသကိးတၢ်သ့မ့ၢ် ခီဖျိသးလၢခဲခဲန့ၣ် လီၤတံၢ်တံၢ်တလီၤတံၢ်တံၢ် ဒီးမ့မ့ၢ်လၢအဝဲဒၣ် drug trafficker နီၤ မ့ၢ်ဘၣ်လၢတၢ်မူၤတၢ်ဘှီးအဃိဃီလီၤန့ၣ် ဘၣ်လဲၤပသ့ၣ်ညါဒီး ဒ်သိးပတဲန့ၣ်မ့ၢ်နီၤ ဘၣ်လဲၤပသ့ၣ်ညါဒီးအဝဲဒၣ်ကဘီထံ နီၤ အဝဲဒၣ် aircraft carrier ဒ်သိးပတဲဝဲဒၣ် USS Gerald R Ford တၢ်လၢ sorry တၢ်လၢ USS Gerald R Ford န့ၣ် မ့ၢ်ဝဲဒၣ် ကဘီလၢအတီဝဲဒၣ်ကဘီယူၤနီၤ အဒိၣ်ကတၢၢ်လၢအမဲရကၤတၢ်လီၤ. ဒီးအဝဲန့ၣ် ညီနုၢ်န့ၣ် လီၤမူဒါဖဲလဲၣ်, အလဲၤလီၤမူဒါလၢ Middle East အလဲၤဆှၣ်ဒၣ်လၢ Europe, အလဲၤဆှၣ်ဒၣ်လၢသိၣ်မှံၤလၢကီၢ်ပၤမ့ၢ် အါတက့ၢ်အဝဲလီၤတၢ်ဘံၣ်တၢ်ဘၢန့ၣ်လၢ လၢ Europe လၢ Middle East ဘျီတခီၣ်လဲၣ် လၢမုၢ်ထီၣ်လၢနီၤ လဲၤတၢ်လီၢ်ယံၤမးနီၤ လၢတၢ်ဒီသဒၢဝဲဒၣ်သိၣ်မှံၤအဂီၢ်န့ၣ် ဒီးတဘျီညါဒုးဟဲ အဝဲဟဲက့ၤကိးဝဲဒၣ် ကဘီတဘ့ၣ်န့ၣ် ဟဲက့ၤလီၤမူဒါလၢပီၣ်လဲၣ် Caribbean လီၤဒီး အခိၣ်တီန့ၣ် ဒ်သိးပတဲန့ၣ်နီၤ အဝဲကမၤရှဲဝဲဒၣ်တၢ်မူၤတၢ်ဘှီး တဲဝဲဒၣ်လၢကမၤရှဲဝဲဒၣ် drug traffic မ့ၢ်နီၤ တၢ်မူၤတၢ်ဘှီးအကစူၤကစၢ်တရၢန့ၣ်မ့ၢ်နီၤ ဒ်သိးပတဲန့ၣ် အဃိသတးန့ၣ်ဒီး ဒီးမ့မ့ၢ်တၢ်မူၤတၢ်ဘှီးန့ၣ် ဒ်သိးပတဲန့ၣ်မ့ၢ်နီၤ သိၣ်မှံၤသ့ၣ်တဖၣ်န့ၣ် ဘၣ်သးထံၣ်ဝဲဒၣ်လၢ ဒုးနဲၣ်ပှၤက့ ဘၣ်မနုၤဃိလဲၣ် နမၤသ့လီၤ နမ့ၢ်အဲၣ်ဒိးမၤန့ၣ်မ့ၢ်နီၤ တချုးလၢနကလဲၤခးဘၣ်န့ၣ် နလဲၤဒီး helicopter နလဲၤဒီးကဘီယူၤ နလဲၤဒီး drone နကဘီထံဒီဒူၣ်သ့ၣ်နီၤ နလဲၤစဲးဖဲ ကဘီလၢနတဲဝဲဒၣ်အတီဝဲဒၣ်တၢ်မူၤတၢ်ဘှီးတဘ့ၣ်န့ၣ် နလဲၤကိးအိၣ်ပတုာ်အီၤဒီး နဖီၣ်တံၢ်အီၤဖဲန့ၣ်ဒီး နလဲၤဃိအချံဒီး ဒုးနဲၣ်ပၠးမ့ၢ်ယၤ မနုၤမတၤတီ ကဲန့ၣ်ဟီဒီးတအိၣ်က့ဘၣ် တပၠးအီၤနီတဘျီက့ဘၣ် အဃိန့ၣ် ယံာ်ထီၣ်ယံာ်ထီၣ်လၢသိၣ်မှံၤသ့ၣ်တဖၣ်န့ၣ် ကနၣ်ဝဲတၢ်တခါအံၤမ့ၢ်ကဲကဲလဲၣ်မ့ၢ်နီၤ တၢ်သံကွၢ်အိၣ်ထီၣ်စ့ၢ်ကီးန့ၣ်လီၤ. ကဲမ့ၢ်က့ၤကွၢ်ဟီဒုန့ၣ် မ့ၢ် Donald Trump န့ၣ် လီၤကီတၢ်မနုၤလဲၣ် မ့ၢ်အမဲရကၤန့ၣ် လီၤကီတၢ်မနုၤလဲၣ် ဒီး စံးဒၣ်န့ၣ် ကိးမုၢ်နံၤဒဲး ပမ့ၢ်ကနၣ်တၢ်ကစီၣ်ဒီး ပကနၢ်ဟူလၢမ့ၢ်ပှၤခံဂၤသးကဒုး မ့ၢ်ပှၤကဒုးညီတပှၢ်တၢ်ဒီးလၢ Venezuela နာ်က့န့ၣ် နၢၤတနၢၤသ့ၣ်ညါဘၣ် ကဒုးတပျၢ်ဒံး ပမ့ၢ်တဲလၢအနၢၤန့ၣ် အတနၢၤဘၣ်နီၤ ပမ့ၢ်တဲလၢအနၢၤစ့ၢ်န့ၣ် အတနၢၤဝဲဘၣ်န့ၣ် ဖဲန့ၣ်လီၤ. သနာ်က့ဒီး နၢၤဂ့ၤတနၢၤန့ၣ် လၢနခီပၤဒီးလၢ အထံအကီၢ်တၢ်အိၣ်သးဒၣ်ဝဲတၢ်ဒီသဒၢသးဒီး အဟူးဂဲၤစ့ၢ်ကီးမ့ၢ်နီၤ မ့ၢ်ထၢထီၣ်သုး မ့ၢ်ကတီၤထီၣ်သး ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်မ့ၢ်နီၤ လၢတၢ်ကစီၣ်လၢအတဲဝဲဒၣ်ဒီး ပှၤ expert ပှၤလၢအနုာ်ပံနၢ်ပၢၢ်တၢ်သ့ၣ်တဖၣ်န့ၣ် ဖးဝဲဒၣ်န့ၣ် အဝဲသ့ၣ်ကွၢ်ကၠိဝဲဒၣ်ဖျါန့ၣ် အမဲရကၤန့ၣ် လီၤကီဝဲဒၣ် Venezuela အသိ အလီၤကီဝဲဒၣ်အသိ ဒီးလီၤကီဝဲဒၣ်သိကန့ၢ်ဘၣ်အဂီၢ်န့ၣ် ကဘၣ်မၤဟးဂီၤဆိဝဲဒၣ်ပဒိၣ်တဖုအံၤ အဝဲန့ၣ် တၢ်ပညိၣ်လၢမ့ၢ်ဘၣ်တဲန့ၣ် ပတီၢ်ထီန့ၢ်ဒံးဝဲဒၣ် အတၢ်ပညိၣ်လၢအဒိၣ်န့ၢ်ဒံးဝဲဒၣ်လၢ ဘၣ်ဃးလၢတဲဝဲဒၣ် drug trafficker လၢ ပှၤတီတၢ်မူၤတၢ်ဘှီးလၢပီၣ်လဲၣ်ပူၤတရၢန့ၣ်မ့ၢ်နီၤ ဒီးကဲန့ၣ်အဖီခိၣ်န့ၣ်ဒီး အဝဲလီၤကီဝဲဒၣ်သိ ဒ်သိးလၢ Maduro လၢအကဲဝဲဒၣ် Venezuela ကီၢ်ခိၣ်တဲဝဲဒၣ်ကဲန့ၣ်လီၤ. အလီၤကီသိဝဲဒၣ်နီၤ လီၤကီသိအဃိန့ၣ် မ့ၢ်လီၤကီသိအဂီၢ်န့ၣ် နကမၤသကိးတၢ်အဂီၢ်န့ၣ် နကဘၣ်မ့ၢ်ဝဲဒၣ်ကီၢ်ခိၣ်လၢဘၣ်လိာ်သးသ့အဃိန့ၣ် နကဘၣ်မၤဟးဂီၤဆိဝဲဒၣ်ကီၢ်ခိၣ်တဂၤအံၤ အလီၢ်အလၤ မၤလီၤပှီၤဝံၤမးဒီး မ့ၢ်ထီၣ်လၢသီတဖုမးမၤသကိးတၢ်မ့ၢ်နီၤ တဲဝဲဒၣ်ကဲန့ၣ် ပမ့ၢ်က့ၤကွၢ်ဒၣ်လၢတဲဝဲဒၣ် မ့ၢ်က့ၤကွၢ်လၢအပူၤကွံာ် 1950 1960 ဖဲန့ၣ်န့ၣ် ဆၢကတီၢ်လၢနခါန့ၣ် အဝဲဒၣ် Venezuela ဒီး အမဲရကၤန့ၣ် ဖီၣ်လိာ်စုမၤသကိးတၢ်နီၤ အဝဲသ့ၣ်ခူၣ်သိခူၣ်ချါ ဆါသိဆါချါ တပူၤဃီလီၤ. ဒီးဘၣ်လိာ်သးဂ့ၤမးနီၤ မၤဝဲဒၣ်ဒ်ဒ်လီၢ်ခံန့ၣ်နီၤ ထံဖိကီၢ်ဖိသ့ၣ်တဖၣ်န့ၣ် လၢအဖှီၣ်ဒိၣ်န့ၣ် ဖှီၣ်လီၤဖှီၣ်လီၤနီၤ ပတၢ်ကဲလဲၣ်ဒ်တသ့ၣ်ညါဘၣ် တၢ်လၢအဖှီၣ်လီၤတဖှီၣ်လီၤ လၢအကဲဒိၣ်ထီၣ်လၢအမၤကၤဘၣ်သိ ဆါဘၣ်သိ မၤသကိးဘၣ်တၢ်ဒီးအမဲရကၤတရၢန့ၣ်န့ၣ် ကဲဒိၣ်ထီၣ်လီၤလူလီၤဘျၢၣ် ကဲဒိၣ်ထီၣ်တဒ်လီၤ. အဃိန့ၣ် ယံာ်ထီၣ်ယံာ်ထီၣ်လီၤဒီး ဒ်သိးပတဲန့ၣ်မ့ၢ်နီၤ အဝဲ အဖုနာ်က့ဟဲအါထီၣ်လီၤနီၤ အဖုဟဲအါထီၣ်ဘျီန့ၣ် ထံၣ်ဝဲဒၣ်တၢ်ဟဲတဘၣ်လၢၤဘၣ်အဃိန့ၣ်နီၤ တဲဝဲဒၣ်ကီၢ်ခိၣ်ဟဲထီၣ်ဒီးလၢအသီတဂၤ ကီၢ်ခိၣ်ဟဲထီၣ်ဒီးလၢအသီတဂၤန့ၣ် အကိးဝဲဒၣ်အမံၤလၢ Google နီၤ ကိးဝဲဒၣ်မံၤလၢ Google Survey န့ၣ်လီၤ. ဖဲဖဲန့ၣ် အဝဲ ဖဲဖဲန့ၣ်ဆၢကတီၢ်န့ၣ် အဝဲ ပကတဲလဲၣ် အဝဲ ဒွးဝဲဒၣ်တၢ်ဟဲတကဲးလၢၤဘၣ်နီၤ ပီဒီးအမဲရကၤဒီး အဝဲတနီၤနီၤတဲဝဲဒၣ်လၢ သးကဘၣ်မၤဝဲဒၣ်ဒ်သိးလၢသးထံဖိကီၢ်ဖိလၢအဖှီၣ်သ့ၣ်တဖၣ်န့ၣ်နီၤ သုတဘၣ်ကွၢ်ဆၢၣ်မဲာ်တၢ်ကဲလဲၣ်န့ၣ် အဃိန့ၣ် အဝဲသ့ၣ်ပတုာ်ဝဲဒၣ်တၢ်ဆၢတဲာ် ဒီးမၤသကိးက့ၤတၢ်ဒီး အမဲရကၤလၢၤဘၣ်မ့ၢ်နီၤ တခူၣ်သိခူၣ်ချါဒီးအမဲရကၤလၢၤဘၣ် ဒီးဖဲန့ၣ် အမဲရကၤနာ်က့န့ၣ် သးတမံစ့ၢ်ကီးဘၣ်မ့ၢ်နီၤ သးတမံဝဲဘၣ် ပမ့ၢ်တဲဒီးကီၢ်ခိၣ်လၢညါလၢညါစိၤ တမ့ၢ်ကီၢ်ခိၣ် Donald Trump တဂၤဘၣ် ဘၣ်ဆၣ်တၢ်လၢအမဲရကၤန့ၣ် အဝဲမ့ၢ်ကလဲၤတၢ်လီၢ်တလီၢ်န့ၣ် အမ့ၢ်သးကမၤတၢ်တခါခါန့ၣ် တၢ်ဘျုးတၢ်ဖှိၣ်အိၣ်လၢ တၢ်ဘျုးတၢ်ဖှိၣ်အိၣ်လၢအဂီၢ်ဖးဒိၣ်ညါ အတအိၣ်ဘၣ်တမၤလၢာ်ဂီၤသးဘၣ် ဒ်သိးပတဲအလဲၤဆှၣ်ဒၣ်က့ၤက့ၤတနံၤတနံၤန့ၣ် အစ့လဲၤတစှၤဘၣ် ဒ်သိးပတဲန့ၣ် န drug trafficker နခးဝဲဒၣ်ပှဲၤဘျီလဲၣ် ခးဝဲဒၣ်19 ဘျီ ပှၤသံဝဲဒၣ်70 ဘျဲၣ်လံမ့ၢ်နီၤ အဝဲသံဝဲဒၣ်70 ဘျဲၣ်န့ၣ် အတၢ်လီၤသးန့ၣ် ဆိကမိၣ်ဝဲနလဲၤဒီးကဘီထံဒီး USS Gerald Ford ဒီးကဘီထံလၢဒီးမနုၤမနုၤ အတၢ်န့ၣ်တမ့ၢ်လၢၤဘၣ်နီၤ အတတၢ်ဘၣ်တခီနၤနၤ သနာ်က့န့ၣ် ဒ်သိးပတဲအတၢ်ပညိၣ်န့ၣ် ဒ်လဲၣ်ဒ်လဲၣ်န့ၣ် ကဘၣ်န့ၢ်ဘၣ်ဝဲဒၣ်တၢ်တမံၤမံၤ အမ့ၢ်တမံၤမံၤန့ၣ် တလဲၤဘၣ်မ့ၢ်နီၤ အဃိန့ၣ်ဒီး ဒ်သိးပတဲန့ၣ် ခီဖျိသးသိၣ်မှံၤန့ၣ်ဒီး တဲဝဲဒၣ် စးထီၣ်သံကွၢ်ဝဲဒၣ် သံကွၢ်သံဒိး ဘၣ်ဆၣ်န့ၣ် တၢ်လၢအမဲရကၤန့ၣ် နလဲၤသံကွၢ်ယဲတန့ၢ်ဘၣ် အမဲရကၤဒိၣ်မ့ၢ်နီၤ အမဲရကၤန့ၣ် နီၢ်ဒိၣ်နီၢ်ထီ အိၣ်ဒီး power မ့ၢ်ယါ ယၤယအိၣ်တၢ်စိတၢ်ကမီၤ နကဟဲ question ယၤက့ နကဟဲစံၣ်ညီၣ်ယၤက့ နကဟဲပဲာ်ထံနီၤဖးယၤတသ့ဘၣ် ဘၣ်မနုၤလဲၣ်တသ့ဘၣ် တၢ်ခဲလၢာ်ခဲဆ့န့ၣ်န့ၣ် အဝဲ ပှၤတဂၤလၢ်လၢ်လၢမ့ၢ်ပီဝဲဒၣ်ဒီးအမဲရကၤလံဘျီဒ်န့ၣ် တၢ်လီၢ်လၢအမဲရကၤလဲၤ control ဘျီန့ၣ် အိၣ်လၢအမဲရကၤဖီလာ်လီၤ. အဃိန့ၣ်န့ၣ် စးထီၣ်ဝဲဒၣ်ဖဲလၢအဝဲ Venezuela ဒီးအမဲရကၤ အတၢ်ဖီၣ်လိာ်စုတအိၣ်လၢၤဘၣ်နီၤ ဟးဂီၤဝဲဒၣ်ဝံၤလီၢ်ခံလၢဒ်န့ၣ် အမဲရကၤမၤကလီၤ အမဲရကၤစးထီၣ် sanction ဝဲဒၣ် Venezuela မ့ၢ်ယါ ဟဲ2005 န့ၣ် တဲဝဲဒၣ် ဟဲ2005 န့ၣ်လီၤ အဝဲအမဲရကၤစးထီၣ် sanction ဝဲဒၣ် Venezuela ဘျီန့ၣ် Venezuela မၤကလီၤ ဘၣ်ဃုဂၤဒီးတကိးလၢအသီ, ဃုဒီးတကိးလၢအသီဘျီဒုး အဝဲတၢ် Venezuela န့ၣ် ကဲ communist န့ၣ် လၢန့ၣ်ဒိၣ်ဝဲဒီး အဝဲဒၣ် democracy အဃိန့ၣ် ပီၣ်လီၤကျဲဘၣ်. အဃိဒီးလၢလီၢ်ခံလၢ Venezuela န့ၣ် အဝဲလဲၤ ပတဲလဲၣ် အလဲၤဃုဝဲဒၣ်အသရၣ် အလဲၤဃုဝဲဒၣ်တကိးန့ၣ်လၢ Russia မ့ၢ်နီၤ ပီဝဲဒၣ်ဒီး Russia လီၤ. ဒီးတုၤလၢခဲကဲတၢ်မၤသးဒီး Venezuela န့ၣ် Russia နာ်က့ Russia န့ၣ် တူၢ်ဘၣ်ဝဲတမုာ်ဘၣ် စံးတၢ်န့ၣ် အသးပှံၢ်ထီၣ်ဝဲဒၣ်အမဲရကၤဖးဒိၣ်လၢတၢ်ဖံးတၢ်မၤလၢ ခးဝဲဒၣ်ကဘီဝံၤက့ၤဝံၤက့ၤလၢပီၣ်လဲၣ် Caribbean ဒီး target ဝဲဒၣ် Venezuela န့ၣ်လီၤ. ဘၣ်မနုၤအဃိလဲၣ် တဲဝဲဒၣ်နမ့ၢ်တဲလၢတၢ်မူၤတၢ်ဘှီးန့ၣ် ထံကီၢ်လၢအဒုးဟးထီၣ်တၢ်မူၤတၢ်ဘှီးန့ၣ် အတအိၣ်ထဲ Venezuela ဘၣ်. Venezuela ဒီးဟဲ ဟဲဒၣ်ဟီနီၤ ဟဲက့ၤဒီးလၢ Latin America ထံကီၢ်ဒူၣ်ဘ့ၣ်ညါ ဘၣ်လီၤ အဝဲဒၣ်အမဲရကၤတလဲၤ target ဝဲဒၣ် target ဝဲဒၣ် Venezuela ဘ့ၣ်န့ၣ် ဃိသးလၢ Venezuela န့ၣ် အိၣ်ဝဲဒၣ်ဒီးဟီၣ်လာ် တၢ်ထူးတၢ်တီၤတဘျုးမံၤနီၤ အိၣ်စ့ၢ်ကီးဝဲဒၣ်ဒီး သိချါသ့ၣ်တဖၣ်န့ၣ်အါမး အဃိန့ၣ် ဒ်လဲၣ်ဒ်လဲၣ်န့ၣ် အမဲရကၤန့ၣ် ဃုဝဲဒၣ်ကျဲလၢ ကဘၣ်က့ၤဖီၣ်လီၤကဒါက့ၤစုဒီး Venezuela ကန့ၢ်အဂီၢ်ဒီး အဝဲသ့ၣ်ကက့ၤစးထီၣ်ခူၣ်သကိးဝဲဒၣ်သိသ့ၣ်မနုၤသ့ၣ်ဒီး ကမၤအီၣ်သကိးဝဲဒၣ်စံးဘီယဲ ကန့ၢ်အဂီၢ်န့ၣ် ကဘၣ်မ့ၢ်ဝဲဒၣ်ပဒိၣ်လၢအသီတဖုန့ၣ်လီၤ. တဲဝဲဒၣ်ကဲန့ၣ် ဒီးဖဲ G7 တၢ်အိၣ်ဖှိၣ်မဟါန့ၣ်နီၤ ဒ်သိးပတဲန့ၣ် အဝဲ ဖံခ့စဲးအီၤဒ်န့ၣ် အဝဲ post လီၤဝဲဒၣ်လၢ X ဒီးကွဲးလီၤဝဲဒၣ်န့ၣ် ခီပညီအဲၣ်ဒိးတဲဝဲဒၣ်လၢ တၢ်ဂ့ၢ်န့ၣ်မ့ၢ်ဒၣ်လၢတၢ်မူၤတၢ်ဘှီးလီၤ. ဒ်သိးတဲန့ၣ် ဘၣ်ဆၣ်နာ်က့သိၣ်မှံၤသ့ၣ်တဖၣ်န့ၣ် နတၢ်န့ၣ် တၢ်မူၤတၢ်ဘှီးတမ့ၢ်ဘၣ်လၢအါန့ၢ်န့ၢ်အသိးနီၤ မ့ၢ်တၢ်မူၤတၢ်ဘှီးဒီး ဒုးနဲၣ်ပှၤတၢ်အုၣ်ကီၤသးစဲးန့ၣ်မ့ၢ်ယဲၢ် ဘၣ်ဆၣ်သနာ်က့ ခီဖျိသးလၢတၢ်ဝ့ၤ တၢ်ပဲာ်ထံနီၤဖးတၢ်ဝ့ၤဖးဝဲဒၣ် အမဲရကၤတၢ်ဖံးတၢ်မၤန့ၣ် တန့ၢ်ဘၣ် နမၤတသ့ဘၣ်. ဖဲန့ၣ် November 12 သီ Reuters တၢ်ကစီၣ်ပာ်ဖျါဝဲဒၣ်ကဲလဲၣ်နီၤ လၢအကျါန့ၣ် အဝဲ France အ foreign minister မ့ၢ်နီၤ France အပှၤထံကီၢ်ဂၤကိတိာ်န့ၣ် တဲဝဲဒၣ်ဖဲ G7 တၢ်အိၣ်ဖှိၣ်န့ၣ် အဝဲဝ့ၤဖးစ့ၢ်ကီးဝဲဒၣ် အမဲရကၤခးဝဲဒၣ်ချ့လၢပီၣ်လဲၣ် Caribbean န့ၣ် ဟး ခီပညီမၤကမၣ်ဝဲဒၣ် international law န့ၣ်လီၤ. တဲဝဲဒၣ်ကဲန့ၣ် မၤကမၣ်ဒီး international law ဒီးကကလဲၣ် ကဲဖဲဖဲန့ၣ် ပကတဲဝဲဒၣ်တစဲးဖိ တၢ်လၢ international law န့ၣ် တဘျီတခီၣ်ယကနၣ်လဲၤကနၣ်က့ၤ တၢ်လၢပပာ်လီၤဝဲဒၣ် international law န့ၣ် တဘျီတခီၣ်အတလိၤလိာ်သးဒီး နကစၢ်ထံလီၢ်ကီၢ်ပူၤအ law ခဲလၢာ်ဘၣ်မ့ၢ်နီၤ. အဝဲ နမ့ၢ်ကနၣ်ထဲအဝဲ international law န့ၣ် တဘျီတခီၣ်န့ၣ် နကစၢ် law နမ့ၢ်တသူလၢၤဘၣ်န့ၣ် အဝဲဘၣ်ဒိနၤလံမ့ၢ်နီၤ. ကဲကဲ ပကကွၢ်ဝဲဒၣ်ကဲ တၢ်လၢ international law န့ၣ် ဒ်သိးလၢပတဲသးလၢအပူၤကွံာ်တဘျီဘျီလံမ့ၢ်နီၤ. ခီပညီအိၣ်ဝဲဒၣ်ဒီးတၢ်သိၣ်တၢ်သီလၢ နမ့ၢ်ထံၣ်ဝဲဒၣ်ပှၤတီတၢ်မူၤတၢ်ဘှီး ပှၤမၤကၤတၢ်မူၤတၢ်ဘှီး နီၢ်ကစၢ်နီၢ်ကစၢ်န့ၣ် နလူၤဖီၣ်အီၤနစံၣ်ညီၣ်သ့ တဘၣ်မ့ၢ်ဝဲဒၣ်လၢနလဲၤခး ကဲန့ၣ်ဘၣ်မ့ၢ်နီၤ. အဃိန့ၣ် ခီဖျိလၢအမဲရကၤန့ၣ် မၤဝဲဒၣ်ဒ်အဖီခိၣ်န့ၣ် တဲဝဲဒၣ်လၢအတၢ်ကမၣ်ဝဲဒၣ် international law န့ၣ်လီၤ. ဖဲဖဲန့ၣ် Marco Rubio လၢအကဲဝဲဒၣ် US အ foreign minister တဲဆၢဝဲဒၣ်ကဲလဲၣ် ဖဲဖဲနီၤ လံာ်မဲာ်ဖျၢၣ်အဆံးဒံးဃီဒံး ကဲ တဲဝဲဒၣ်အမဲရကၤန့ၣ် တဲဝဲဒၣ်တမၤကမၣ်ဝဲဒၣ် international law ဘၣ်. ခီပညီ justify ဖဲဖဲန့ၣ် နကွၢ်ဝဲဒၣ် conceded with the Article 55 of a founding UN Charter တဲဝဲဒၣ်ပဝဲဒၣ်အမဲရကၤန့ၣ် ပတမၤကမၣ်ဝဲဒၣ် international law ဘၣ်. နက့ၤကွၢ်က့ၤဝဲဒၣ်လၢ UN အတၢ်သိၣ်တၢ်သီအ law လၢအကိးဝဲဒၣ် Article 51 အပူၤန့ၣ် နကထံၣ်ဝဲဒၣ်လၢ ဖဲဖဲန့ၣ်နီၤ ခီပညီ which require လၢ UN Security Council န့ၣ်နီၤ ခီပညီအဝဲ ခဲကဲအမဲရကၤမ့ၢ်ဧါ စံးတၢ်န့ၣ် နကီၢ်မ့ၢ်ဂ့ၤ အမဲရကၤကီၢ်မ့ၢ်ဂ့ၤနီၤ လၢန security လၢနနီၢ်ကစၢ်ထံကီၢ်တၢ်ဘံၣ်တၢ်ဘၢအဂီၢ်န့ၣ် အလီၢ်မ့ၢ်အိၣ်လၢနမ့ၢ်ဘၣ်သူဝဲဒၣ် take ဝဲဒၣ် action လၢ ခီပညီနနီၢ်ကစၢ်တၢ်ဒီသဒၢလိာ်သးအဂီၢ်န့ၣ် နမ့ၢ်ဘၣ် attack ပှၤန့ၣ် န attack သ့န့ၣ်လီၤ. အဝဲမၤကဒီးဝဲကဲန့ၣ်ဒီး အဃိန့ၣ်ဒ်သိးပတဲန့ၣ် တဘျီတခီၣ်မ့ၢ် international law ဧါ မ့ၢ် UN အ law ဧါ မ့ၢ် အမဲရကၤအ law ဧါဒီး တဘျီတခီၣ်န့ၣ် အတလိၤတဃီၤလိာ်သးဘၣ်အိၣ်စ့ၢ်ကီး သနာ်က့ဒီးလၢ international law ဒ်န့ၣ် Brazil တဲဝဲဒၣ်လၢ အမဲရကၤမ့ၢ်အဲၣ်ဒိးမၤဝဲဒၣ်န့ၣ် မၤဝဲဒၣ်သ့ တၢ်နီၢ်ကစၢ်တၢ်ဒီသဒၢလိာ်သးစံးတၢ်န့ၣ် နလဲၤဖီၣ်ဝဲဒၣ်ချံဒူၣ်န့ၣ် မ့ၢ်ယါ နတဲလၢချံတီတၢ်မူၤတၢ်ဘှီး သးပတဲထီဘိထီဘိန့ၣ်မ့ၢ်နီၤ နလဲၤဖီၣ်အဘျီဒ်န့ၣ် နဖီၣ်စၢအကစၢ် နဃုအလံာ်အလဲၢ် information document ဒီးအကၠီ ကသံၣ်မနုၤ ကသံၣ်မနုၤ ပှဲၤကံလိ ပှဲၤကြၤ ပှဲၤတဲမ့ၢ်ယါ ပျးလီၤသု ပျးဘၣ်သးထံၣ်ယဲမ့ၢ်ယါ အဃိန့ၣ် တပျးစ့ၢ်ကီးဘၣ် ဒီးတဲဝဲဒၣ်လၢခီဖျိသးလၢပှၤသ့ၣ်တဖၣ်န့ၣ်နီၤ အဝဲဒၣ် against ဝဲဒၣ်ပှၤအဃိသတးန့ၣ်ဒီး လၢတၢ်ဒီသဒၢလီၤပအမဲရကၤအဂီၢ်န့ၣ် ပခးသ့မ့ၢ်နီၤ ပ attack ဝဲဒၣ်သ့န့ၣ်လီၤ. အဃိန့ၣ်န့ၣ် တဲဝဲဒၣ် Europe နာ်က့န့ၣ် အဝဲ Marco Rubio တဲဝဲဒၣ်လၢသးဆိကမိၣ်လၢ Europe နာ်က့န့ၣ်နီၤ တကြၢးတဲဝဲဒၣ်ဘၣ်ဃးလၢ ခီပညီ တကြၢးပဲာ်ထံနီၤဖးဝဲဒၣ်အမဲရကၤဘၣ်နီၤ တကြၢးပဲာ်ထံနီၤဖးဝဲဒၣ်အမဲရကၤကမၤတၢ်မနုၤကမၤမတၤ တၢ်မတၤဒီး လီၤဆီဒၣ်တၢ်လၢအမဲရကၤ attack ဒီးအဝဲဒၣ် take ဝဲဒၣ် action လၢ ပီၣ်လဲၣ် Caribbean ခဲကဲတခါအံၤစ့ၢ်ကီးန့ၣ် တဲဝဲဒၣ်လၢ Europe န့ၣ် တလိၣ်ဟဲဆၢတဲာ်န့ၢ်ပှၤဘၣ် တလိၣ်ဟဲတဲစူးတဲစဲးဘၣ်မ့ၢ်နီၤ ပမၤတၢ်မနုၤလဲၣ်န့ၣ် ပသ့ၣ်ညါန့ၣ်လီၤ. အဝဲအံၤလၢပထံၣ်ဘၣ်ဝဲဒၣ်လီၤ မ့ၢ်ဧါ, အမဲရကၤဒိၣ် အမဲရကၤအိၣ်ဒီး power, အဃိန့ၣ် where you have power, where you know that you have power, you are big, right? အဃိသတးန့ၣ်ဒီး နကမၤတၢ်မနုၤ မၤတၢ်မတၤလဲၣ်န့ၣ် ပတၢ်မၤတဲနၤသ့ဧါ, ဒီးတၢ်အိၣ်သးဒ်အံၤန့ၣ် စံးတၢ်န့ၣ်ဒီး အဝဲတၢ်အိၣ်သးလၢခဲခဲအမၤသးဒ်သိးလၢအမဲရကၤ တၢ်ဟူးတၢ်ဂဲၤခဲလၢ အဖျါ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 တလီၤတံၢ်တလီၤဆဲးန့ၣ် အမဲရကၤအဃိလီၤအမၤဝဲဒၣ်သ့, အဝဲအမၤဝဲအဃိလီၤ ပှၤတဲအီၤဒၢခဲန့ၣ် ပှၤတဲအီၤတသ့ဘၣ်, မ့ၢ်ဘၣ်ဝဲဒၣ်လၢထံကီၢ်ဂၤမၤမး အမဲရကၤတပျဲကျဲစ့ၢ်ကီးဘၣ် အဝဲနကတိၤကီၢ်ဒီး Donald Trump, နကတိၤကီၢ်ဘၣ်ဒီး Donald Trump လီၤ. ခီဖျိသးလၢ Donald Trump အဝဲအတၢ်ပၢတၢ်ဆှၢအဖီလာ်ဒီး တၢ်ဟူးတၢ်ဂဲၤ take ဝဲဒၣ် action စ့ၢ်ကီးအဃိန့ၣ် အနီၢ်ဒိၣ်အအိၣ်ဒီး power အဃိန့ၣ် အမၤဝဲဒၣ်သ့, မ့မ့ၢ်ဘၣ်ပှၤဂၤမၤတသ့ဘၣ်တၢ်ကဲနီၤ အဃိန့ၣ် လၢပထံၣ်ဘၣ်ဝဲဒၣ် တဘျီတခီၣ် ပှၤသးပှၢ် ယသ့ၣ်နီၣ်လၢ ပှၤသးပှၢ်တနီၤနီၤလၢအကနၣ်ဝဲဒၣ်တၢ်ကစီၣ် လၢညါလၢပျၢၤလံၤလံၤ ပှၤတၢ်လၢပှၤသးပှၢ်န့ၣ် အကနၣ်တၢ်ကစီၣ်ဆူၣ်နၤ, အကနၣ်ဒီးအဝဲသ့ၣ်သးပှၢ်ဒီးဆိကမိၣ်တၢ်ဘၣ် ပဲာ်ထံနီၤဖးတၢ်ဘၣ်မးနီၤ ယသ့ၣ်နီၣ်လၢ ယနီၢ်ဆံးတစဲးဖိမး အဝဲသ့ၣ်တဲဝဲဒၣ်ကလဲၣ် တဲဝဲဒၣ် တၢ်လၢအမဲရကၤန့ၣ်ဝဲဒၣ် အလဲၤတုၤတၢ်လီၢ်ဖဲန့ၣ်န့ၣ် ပြဿနာအိၣ်ဖဲန့ၣ်နီၤ, နၢ်ပၢၢ်ဘၣ်ယဲလၢညါသ့ၣ်ညါဘၣ်, ယကနၣ်ကနၣ်လၢနၢ်က့ၤလၢခဲခဲလီၤဒီး ကနၣ်ကနၣ်တၢ်ကစီၣ်လီၤအီၤ, အလီၤဂာ်ဘၣ်ယၤလၢယသ့ၣ်နီၣ်လၢပှၤသးပှၢ်တဲဝဲဒၣ်န့ၣ် တၢ်လၢအမဲရကၤန့ၣ် လဲၤတုၤတၢ်လီၢ်ဖဲန့ၣ်န့ၣ် အဝဲ ပြဿနာအိၣ်လီၤ. ဘၣ်မနုၤအဃိလၢအဝဲလဲၤတုၤတၢ်လီၢ်ဖဲန့ၣ် အဲၣ်ဒိး control ဝဲဒၣ်လီၤ. ဒီးတၢ်ခဲလၢာ်န့ၣ် ကဘၣ်အိၣ်လၢစုပူၤလီၤ. ပှၤလဲၤမၤအီၤတန့ၢ်ဘၣ်. ဘၣ်မနုၤအဃိလၢအဝဲသ့ၣ်ညါလီၤသးလံ ပှၤမၤယၤတန့ၢ်ဘၣ်. ပှၤမ့ၢ်မၤအဲၣ်လၢတနၢၤဘၣ်မ့ၢ်ဧါ. အဃိန့ၣ် အဝဲအဲၣ်ဒိးမၤမနုၤ ကအဲၣ်ဒိးမၤမတၤန့ၣ် အအိၣ်လၢစုပူၤခဲလၢာ်လီၤ. အဃိန့ၣ် အဝဲပိၢ်စၢ်ဟဲဝဲဒၣ်ကဲမ့ၢ်နီၤ န့ၣ်တခါ ယတဲတဲဒီး ယသ့ၣ်နီၣ်လၢ ယဖးဝဲဒၣ် comment မၤတဖျၢၣ် အတဲဝဲဒၣ်လၢယၤန့ၣ်မ့ၢ်နီၤ ယတဲတၢ်ကစီၣ်န့ၣ် တဲဝဲဒၣ်လၢအကွဲးလၢပယီၤကျိာ်မ့ၢ်နီၤ တဲဝဲဒၣ် Trump ကို မဆိုးကြောင်း တအားပြောချင်တဲ့သူ အကွဲးကဲလၢယတနီၣ်ဘၣ်လၢၤဘၣ်. အဲၣ်ဒိးတဲဝဲဒၣ်လၢ ယၤန့ၣ် ယတဲအၢတဲသီဝဲဒၣ် Trump ဆူၣ်မ့ၢ်တဲဝဲဒၣ်ကဲန့ၣ်မ့ၢ်နီၤ ယမိၣ်သး ခီပညီ ယဖးတဲအၢဝဲဒၣ် Donald Trump ညါမ့ၢ်နီၤ ဒီးယအဲၣ်ဒိးတဲကဲအံၤ ဖါတံၢ်ဧၢ ဖါတံၢ်ဧၢ နမုၢ်ဂၤသ့ၣ်ညါဘၣ်နီၤ ဝဲဒၣ်ပတဲတၢ်ကစီၣ်မ့ၢ်နီၤ ပတဲတၢ်ကစီၣ်ဒီး တဘျီတခီၣ်ဒီး အဝဲ ပကတဲလၢအဝဲ တဘျီတခီၣ်ဒီးကလဲၤဝဲဒၣ်လၢတဘၣ်သးဘၣ်ဒီးကအိၣ်က့ တဘျီတခီၣ်လၢအကဘၣ်သုနၢ်အိၣ်က့ ဘၣ်မနုၤလဲၣ် တၢ်ကစီၣ်ဒီးအဟဲဝဲဒၣ်ကဲဒီး ပဘၣ်တဲမ့ၢ်ဧါ တဘျီတခီၣ်တၢ်မ့ၢ်တၢ်တီလၢပမ့ၢ်ဘၣ်ကြၢးတဲဒီးပတဲလီၤနီၤ ပတူၢ်လိာ်သ့တသ့အီၤဒီးအိၣ်ကလၢနနၤယၤပစုပူၤလီၤမ့ၢ်နီၤ အဝဲလၢပတဲဘၣ်သးတစဲးဖိဘၣ်ဃးဒီး သိၣ်မှံၤနီၤ G7 ဟဲတၢ်အိၣ်ဖှိၣ်ဒီးသံကွၢ်သံဒိးဝဲဒၣ်လၢအမဲရကၤန့ၣ်နီၤ မၢဒုးနဲၣ်ပၠးစ့ၢ်ကီးဝဲဒၣ်န့ၣ် တၢ်ဖံးတၢ်မၤလၢ drug trafficker န့ၣ် ကဲနဖီၣ်န့ၢ်ဝဲဒၣ်သ့ဧါ ဒီးနဒုးနဲၣ်ပှၤ အဝဲသ့ၣ်န့ၣ် မ့ၢ်ဝဲဒၣ်ပှၢ်တၢၢ်စ့ၢ်ကီးဧါ ဘၣ်ဆၣ်န့ၣ် ခီဖျိလၢနမၤကဲဒီးတလီၤတံၢ်တလီၤဆဲးအဃိန့ၣ် အိၣ်ထီၣ်ဝဲဒၣ်လံ ဘၣ်ဆၣ်သနာ်က့ဒီး အမဲရကၤန့ၣ်ဒိၣ် အမဲရကၤအိၣ်ဒီး power နလဲၤ question အီၤတန့ၢ်ဘၣ် နလဲၤပဲာ်ထံနီၤဖးတန့ၢ်ဘၣ် နလဲၤဆၢတဲာ်န့ၢ်အတၢ်မၤတသ့ဘၣ်နီၤ အကမၤတၢ်ဝဲ ပကကွၢ်စၢကွၢ်လၢ Venezuela ဒီး အဝဲအမဲရကၤကဒုးနုာ်လီၤသးတပှၢ်တၢၢ်နီၤ မ့ၢ်ဘၣ်ဒုးန့ၣ် မတၤကနၢၤလဲၣ် တဆိကမိၣ်မတၤကနၢၤလဲၣ်နီၤ အဝဲဒၣ်ပှၤအါဂၤဒ်သိးပတဲန့ၣ် 90% ဒုး အလီၤတံၢ်လံ Venezuela ဒီးတနၢၤဘၣ် တလိၣ်နလဲၤနၢၤဘၣ် တလိၣ်နလဲၤထိၣ်သတြီၤဘၣ် အမဲရကၤခဲအံၤဟီၣ်ခိၣ်ကဒီဖျၢၣ်ပှၤဒုးအီၤတနၢၤ ခဲခဲပှၤဒုးအီၤတနၢၤဘၣ်မ့ၢ်နီၤ ဆူမဲာ်ညါဒုးပတဲတဘၣ် ခဲခဲဒုးပှၤဒုးအီၤတနၢၤဒီး ပကနၣ်လၢ တၢ်ကစီၣ်သ့ၣ်တဖၣ်အဖီခိၣ်န့ၣ် တရူးန့ၣ် မၤအါထီၣ်သုးမၤဂ့ၤထီၣ်သး Russia န့ၣ် လၢညါန့ၣ် ဖးကၢ်နၤလံ အဝဲခဲခဲအဝဲလဲၤတၢ်လဲၤလီၤတတြူးနီၤလၢ တၢ်ဒုးလၢ Ukraine န့ၣ် အဂံၢ်ဘါအိၣ်အါလၢၤဘၣ် Russia နီၤ ခဲခဲန့ၣ် နီၣ်ဂံၢ်ခံန့ၣ်တရူးမ့ၢ်နီၤ အဃိသတးန့ၣ် မ့မ့ၢ်ခဲခဲဒုး အမဲရကၤဒုးပှၤဒုးတနၢၤနီတဂၤဒံးဘၣ် မ့မ့ၢ်လၢဆူမဲာ်ညါဒုး ပတဲတဘၣ်ဒံးဘၣ်မ့ၢ်နီၤ အဝဲတခါ တလိၣ်တဲလၢ Venezuela လဲၤဒုးဘၣ် ပှၤအါဂၤမးဒုးတန့ၢ်ဘၣ် အမဲရကၤန့ၣ်မ့ၢ်နီၤ အဝဲတခါအံၤလၢပထံၣ်ဘၣ်ပတဲဘၣ်နသးန့ၣ်လီၤ ဟါလၢနၤလၢကိးဂၤဒဲးနီၤ တၢ်ဘျုးလီၤလၢသု comment သုဟ့ၣ်ဂံၢ်ဘါသ့ၣ်တဖၣ်န့ၣ်လီၤ ပကထံၣ်လိာ်သးလၢခဲမုၢ်ဆ့ၣ်ကီးန့ၣ်လီၤ တၢ်ဘျုးလီၤ.